ပျဲၢ် ဘ့ၣ်ဖဲ ဘ့ၣ်ဖဲ ပှၤ ပှၤမုာ်မးနီၤ, ဟဲ, တၢ်အနၢ်ယၤနီတစဲးဖဲလဲၣ်နၤ, ပၢ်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  အဝဲဒုး လၢယမဲာ်ညါမၤသးမုာ်သံ, ပှၤဖိသၣ်ဝဲဒၣ် အနၢ်ယၤနီတစဲးဘၣ်, ပျဲၢ်ပျဲၢ် ဘ့ၣ်ဘ့ၣ်လၢဘ့ၣ်လၢ ပှၤ ဝဲပျဲၢ်, တနံၤညါဘၣ်ထံၣ် မူခိၣ်မုၣ်ကနီၤဟးထီၣ်နီတဂၤလဲၣ်နၤ, မူခိၣ်စူၤတထံၣ်အီၤ, အီၤ မူခိၣ်စူၤဒီး ဝဲဒီးမူခိၣ်စူၤနမၤတၢ်ယလိၤကၠီၣ်မၤမဲာ်ဘၢကဲသိး, သုးဘူးဖဲ, ယန့ၣ် ပျဲၢ်ဘ့ၣ်ဒ် လၢကဲ လၢကဲ, ဝဲဒၣ် မုၣ်ကမဲဟဲန့ၣ်န့ၣ်ဂၤ, ဝဲန့ၣ်, လၢအိၣ်ခိးကိးနသရၣ်ဒ်ခဲကိး, နၤမး, ယနၤ ဝဲ အိၣ်ခိးဒ် ယကရၣ်ဘၣ်သးတဲန့ၣ်နၤ, နသရၣ်န့ၣ် မိၣ်သးတဲလၢယၤန့ၣ် တၢ်ဒုးတၢ်ဂ့ၢ်တၢ်ကျိၤအိၣ်လဲၣ်, တၢ်ဂ့ၢ်တၢ်ကျိၤအိၣ်ဖးဒိၣ်အကနသရၣ်န့ၣ်, အကျိၤဒိၣ်ကျိၤဆံးသ့ၣ်ညါဘၣ်, ယကရၣ်ဘၣ်သးတဲန့ၣ်နၤ ဖျဲးနသရၣ်, နသရၣ်မိၣ်သးတဲယၤ နကိးလီၤနသရၣ်ဒ် မိၣ်သးတဲန့ၣ်ယၤန့ၣ်, ကိးန့ၣ်, တၢ်မုၢ်တပဲၢ်ဒုးလဲၣ်, ဝဲရၣ်, ပဟဲလီၤလံ ဘၣ်လံ ဘၣ်လံ, ပိာ်မုၣ်တပဲၢ်ကဲ ပျဲၢ်ဟဲလီၤပိာ်နသရၣ်က့ၤ နကလဲၤဖဲလဲၣ်အဝဲဒၣ် မုၣ်ပ့ၤ ဘၣ်လဲၣ်နဘၣ်သးတဲဒၣ်ယၤန့ၣ်, ဖးလိၣ်နၤ, အမ့ၢ်ဝဲမုၣ်ပ့ၤ, ယမိၣ်သးတဲတၢ်လၢနၤန့ၣ်, ယကဟ့ၣ်ဝဲနတၢ်အဲၣ်နီ တစဲးပ့ၤဖိ, မ့ၢ်နဟ့ၣ်ယၤတသ့ဧါ, တစဲးပ့ၤဖိ, နအံၤလီၤ နအံၤလီၤ နဟ့ၣ်ယၤသ့ဧါ, နဟ့ၣ်ယၤသ့ဧါ ယဖးလိၣ်နၤ, ပှၤအိၣ်လၢပှၤဖိပှၤဝၤ နတထံၣ်အီၤ နအိၣ်နၤဃ့အဲၣ်ဒ်န့ၣ်န့ၣ် မ့ၢ်သၣ်ထံၣ်ဒၣ် မ့ၢ်ပသံးန့ၣ်ဟါ, ဒီးပကအဲၣ်နၤဘူးဝဲ, ပသ့ၣ်ညါလၢနကဝၤတၢၤကွံာ်နၤလံဒီး, အဃိဒၣ်န့ၣ်, နဝၤတၢၤကွံာ်န့ၣ်အဃိဒၣ်န့ၣ် ယထံၣ်လၢနဒိၣ်တၢ်လီၤအဲၣ်အဃိန့ၣ်, အဆဲးဘၣ်လၢယသးပူၤတဖျၢၣ်န့ၣ်, ယဃ့ဝဲနသးအဲၣ်နတဆဲငဲၢ်ဖိန့ၣ်လီၤ. ယဃ့ဝဲနသးအဲၣ်နတဆဲငဲၢ်ဖိန့ၣ်လီၤ. နဟ့ၣ်သ့ဧါတသ့ဧါနတဲမ့ၢ်လိၤ, ခီဖျိနဝၤတၢၤဝဲနၤလံ. ကၠီကၠီကလဲၤအိၣ်လၢနတၢ်အိၣ်မူပူၤန့ၣ် နတအဲၣ်ဒိးနီတစဲးဘၣ်. ဖးလိၣ်နၤ, ပှၤကညီဒ်သိးယၤဆိန့ၣ်ကဃ့အဲၣ်န့ၣ်, ညီညီန့ၣ်ဟါ, နတဲန့ၣ် အလီၤဘၣ်လၢနသးန့ၣ်, အဆဲးနသးန့ၣ် ထူၣ်ဖျိဘၣ်တၢ်န့ၣ်, တၢ်ခဲလၢာ်န့ၣ်နမး, ယၤယမ့ၢ်ဘၣ်အဲၣ်ဒီးနၤန့ၣ်, ယကစၢ်လီၤကီးသးနၤမး, ပှၤကညီဒ်သိးနၤန့ၣ်, ထွံၣ်ကဒုမးတမီၤနၤဘၣ်နၤမး, ဘၣ်လီၤယဘၣ်လဲၤအဲၣ်နၤန့ၣ်ဟါ, ဆိကမိၣ်လီၤနသးဒ်, အိၣ်နဟးခိးဒၣ်လၢကျဲ ပျဲသ့ၣ်ကဘၣ်ပိာ်နခံ, အိၣ်သးလီၤဂာ်တနါပၢ်န့ၣ် မတၤဂၤလၢကအဲၣ်နၤန့ၣ်ဟါ, ပတအဲၣ်နၤနီတဂၤဘၣ်, နဘၣ်လိၣ်ကအဲၣ်ယၤဘၣ်နဟါ, ယဝၤတအိၣ်ဘၣ်နာ်က့န့ၣ်, မုၢ်လၢ်လၢယတအဲၣ်နၤဘၣ်နဟါ, ဆိကမိၣ်လီၤမ့ၢ်ထံၣ်နဟါ ဝဲဒၣ်, ဒီးပိာ်မုၣ်ပဲၢ်တဲဘၣ်ဝဲနၤလဲၣ်. ကိးဂ့ၤကိးဒံး ဆဲးလီၤကယိလိၣ်နခိၣ်မီၢ်န့ၣ်, ခီဖျိယထံၣ်ဝဲနၤနဟးတဂၤန့ၣ် ယကွၢ်ဒီး, အတလီၤအဲၣ်လီၤကွံအမး ခီပညီလၢ ပှၤကဟးကတီကဒၢနၤတအိၣ်နီတဂၤအဃိဒၣ်န့ၣ်, ယကၠီလိၣ်နၤ, ကတီကဒၢနၤကိးမုၢ်ဒဲးလၢနကပၤန့ၣ်, အဃိဒၣ်န့ၣ် နတၢ်အဲၣ်န့ၣ် ယဃ့န့ၢ်ဝဲတစဲးပံလီၤနီၤ, နဟ့ၣ်ယၤမ့ၢ်သ့န့ၣ်လိၣ်ဧါ, တၢ်ခဲလၢာ်န့ၣ်, မ့ၢ်ယၤပျဲၢ်, မ့ၢ်ဝဲ, တၢ်ခဲလၢာ်န့ၣ် ကၠီလိၣ်နၤ, ကမၤခဲလၢာ်လီၤ, နဘၣ်လိၣ်ကိၢ်ဘၣ်, စုဆွဲပျဲၢ်အိၣ် စုစ့ၣ်ပျဲၢ်အိၣ်, မုၢ်ဒၣ်မၤဘူးနၤကဘူၣ်ဘၣ်လဲၣ် နမ့ၢ်အဲၣ်လၢလိၣ်နၤန့ၣ်, ပှၤမၤဘူးနၤတဘူၣ်နီတဂၤဘၣ်, တစဲးပံလီၤ, သ့ယၤ တဲအါတဲစးလၢက့ၤဖးလိၣ်နၤ, ယကဘၣ်လဲၤပှ့ၤတၢ်နၤဟါ, ယကလဲၤပှ့ၤတၢ်, ပျဲယကျဲ, ပှၤကညီမဲာ်သၣ်ဒ်သိးနၤန့ၣ်တဲနၤ, အလီၤဘၣ်သးန့ၣ်လီၤဘၣ်အၢလံနၤဟါ, ထဲယထံၣ်အီၤနၤန့ၣ်, ယဘှီးနကဟဲထီၣ်လီၤနၤဟါ, နကဃ့အဲၣ်ဂၤလၢယၤဒီး တယုၢ်, နမဲာ်သၣ်လီၤတဲပြဲ နလိၣ်နၤ နလိၣ်နၤလၢနသူၣ်ဒီးနသးလၢဃုာ်လၢ ဘ့ၣ်ခိၣ်နၤဟါ, ယတအဲၣ်နၤဘၣ်နၤဟါ, လီၤဘၣ်အၢယလ့ၣ် ယထိၣ်ဝဲထံဟဲထီၣ်တရူးလီၤ ယဘှီးကဟဲထီၣ်လီၤနဟါ, လီၤဖျးမဲာ်သၣ်န့ၣ် ဘၣ်တနုာ်ဘၣ်နဟါ နဘၣ်လိၣ်ဃ့အဲၣ်ယၤဘၣ်, တဲပြဲဖး, တဲပြဲဖး လီၤနံၤဆၣ်မး, လီၤနံၤဆၣ်မး နတဲဒၣ်လၢ နသ့ၣ်ညါယၤ, လါတလါလါမတၤဒုလဲၣ် နသ့ၣ်ညါယၤ, ယကစးနၤဒ် နသ့ၣ်ညါယၤ လါတလါလါမတၤဒုလဲၣ်, နဆိကမိၣ်မဲာ်ထံ, လါမတၤဒုလဲၣ် မ့ၢ်ယၤဘျဲၣ်, လါတလါညါလါမတၤဒုဘျဲၣ် သ့ၣ်ညါနီတဂၤဘၣ်, နသရၣ်ကတဲနၤခဲကီး, ကဘၣ်ပျဲနကျဲညီကၣ်က့ၤဒုး အသ့ဝဲ, တၢ်တစဲးပ့ၤဒံးအံၤ, နမ့ၢ်တဲန့ၣ်, ဒုးလီၤကၢ်န့ၣ်တစဲးဘၣ်လီၤ, ကဒၣ် လိၣ်နၤကပျဲနကျဲသွး, နၢ်ပှၤ ယဲၢ်ဖးလိနၤ, နစးမ့ၢ်ကီး, တၢ်အဲၣ်န့ၣ်မ့ၢ်ဧါ, တကဲန့ၣ်မးယဟ့ၣ်နၤကဲဘၣ်, နတဲဒုးလီၤနၤတစဲးမ့ၢ်ဧါ, ယခံပူၤမးဒုးလီၤနၤမးတကဲဘၣ်နၤဟူ, ပှၤကညီဒ်သိးနၤန့ၣ် ဘၣ်မနုၤလဲၣ်, အဃိ, နၤနမ့ၢ်ဒ်တဲပြဲလၢပှၢ်ပူၤဒံးနၤဟူ, တၢ်တလါညါမနုၤလဲၣ်, တၢ်ဒုးလါလဲၣ်သ့ၣ်ညါဘၣ်, မ့ၢ်ထဝဲ, ဖးလိနၤလါန့ၣ်သၢ ဝဲ, ဝဲ, မုၢ်ကီၢ်နတဲလါ မုၢ်ကီၢ်လါသ့ၣ်ညါလံရၣ်, လါမနုၤဒ်လဲၣ်, ဆူဘၣ်ကၠီလါ, ဆူဘၣ်ကၠီလါ. န့ၣ်, တိၢ်နီၣ်ဃာ်နၤဟူဧါ, လါတလါအံၤလါ, ထွံၣ်ဘၣ်ကၠီလါနီၤ, တိၢ်နီၣ်ဃာ်, နဲဒၣ်သ့ၣ်လါတလါအံၤ, နတမိၣ်သးဘၣ်ကၠီ, ယကစးနၤဒ် နဆိကမိၣ်ယၤန့ၣ် ထူၣ်အံၤန့ၣ်, ယကဘၣ်ဟးဘၣ်ကၠီယၤ, နဆိကမိၣ်ယၤ, ယတမိၣ်သးဘၣ်ကၠီဘၣ်, နမ့ၢ်ဘၣ်သးဘၣ်ကၠီန့ၣ်, လဲၤဘၣ်ကၠီဒီးထွံၣ်န့ၣ်နဟူ, လဲၤဘၣ်ကၠီထွံၣ်သိးန့ၣ်နဟူ, နတဘၣ်လိၣ်ဟဲတဲလၢယၤဘၣ်, ပျဲယကျဲယကလဲၤပှ့ၤဒၣ်. OK, တလိၣ်ဘၣ်, ယမ့ၢ်ဘၣ်ပျဲနကျဲယကပျဲလၢလိၣ်ဘၣ်, ယဃ့နတၢ်အဲၣ်တစဲးပံတန့ၢ်ဘၣ်ဆိလိၣ်နီတမံၤဘၣ်, ပှၤညီလိၣ်နၤအံၤ, နကွၢ်လိၣ်နၤကလီၤမး အသးဂ့ၤလီၤမး, ကဘၣ်ပျဲကပျဲဒၣ်ဝဲလိၣ်ဘၣ်, ဝ့ၢ်, တၢ်ထီၣ်နခီၣ်တဘိန့ၣ် သ့ၣ်ဖီထီၣ်နခီၣ်တဘိန့ၣ်, မုၢ်ပ့ၤ န့ၣ်န့ၣ် ထီၣ်နခီၣ်လိၤန့ၣ် န့ၣ်န့ၣ် ထီၣ်ဖဲန့ၣ်လီၤ, န့ၣ်န့ၣ်, နကုၢ်ဒီးဆ့ကၤကဲ, အိၣ်ဖဲန့ၣ်, ဖဲအမဲာ်ညါန့ၣ်, အိၣ်လိၤလိၤဖဲန့ၣ်လီၤ. လိၣ်နၤ, နဘၣ်ဂဲၤဒီးယၤကဲလီၤဟါ, တၢ်ဒုးအိၣ်လဲၣ်သ့ၣ်ဖီ, ဒ်သ့ၣ်ဖီဧါန့ၣ် ထံၣ်တၢ်နီတမံၤဘၣ် ဘျဲၣ်, လံအီၤ, ဆၣ်ချုးထံၣ်လံဘျဲၣ်, အဝဲပာ်လီၤသးပှၤမိၢ်နီၢ်ဒီဂၤနီၤ, လံအီၤတၢ်လၢအဝဲနာ်ဝဲသ့ၣ်, လံအီၤဆၣ်န့ၣ်တဝီလံနၤ ပှၢ်သးခုဘၣ်ညါ, နကတဲတလိၣ်ဘၣ်, နဟူဧါ, သ့ၣ်ဖီထီၣ်နခီၣ်လိၤဖဲန့ၣ်ယထံၣ်လံ, တၢ်မ့ၢ်ယတတဲဘၣ်, အလဲၤဂီၤဖဲန့ၣ်န့ၣ်လီၤ ယတတဲနၤဘၣ် လိၣ်နၤ, နၤန့ၣ် နဘၣ်ဘၣ်န့ၣ်ညါဟါ, နကဘၣ်မၤယၤ ယကယၤနထံၣ်တနံၤညါ, တိၢ်န့ၢ်အီၤနီၤ, တိၢ်န့ၢ်အီၤတုၤလၢနသံန့ၣ် ပှၤဖျဲၣ် တၢ်မုၣ်တဘ့ၣ်ဖးဒိၣ်ညါနၤ, အမုၣ်ကမဲခီလီၤလီၤဖးဒိၣ်ညါ, မ့ၢ်လၢအမုၣ်ကနီၤထံၣ်ဒ်နမၤဘူးဘူးဧါ ကယီၢ်မဲာ်သးတၢ်မုၣ်ပဲာ်အံၤနီၤ, နာ်က့သ့ၣ်န့ၣ်ဖျဲၣ်, တၢ်လါညါတဲအဝဲဒၣ် ထွံၣ်ဘၣ်ကၠီလါမ့ၢ်ယါ, ပှၤတဲဝဲယၤလဲၣ်, ထွံၣ်မ့ၢ်ထွံၣ်ဖးတဆါနီၤ နာ်သ့ၣ်နတလိၣ်ဘၣ်, အကဘၣ်တိလၢယၤတဘျီဒံးမး တၢ်မုၣ်ပဲာ်အံၤနီၤ, မ့ၢ်ဧါဖျဲၣ်, မ့ၢ်လံ, ဟဲဖျဲၣ်, မ့ၢ်ဧါ, မ့ၢ်, ဟဲက့ၤမ့ၢ်ဘိ, ဟဲက့ၤမ့ၢ်ဘိလံ, မ့ၢ်ဧါ, မ့ၢ်လံ, မ့ၢ်လံ, တၢ်လါညါထွံၣ်မ့ၢ်ထွံၣ်ဖးဆါဝဲမ့ၢ်ဧါ, မ့ၢ်လံ, အဝဲမ့ၢ်တိဂၤတဘျီန့ၣ် လၢနသးအံၤဒွးဘၣ်လီၤ, ယကမၢနသုဖီၣ်ဃာ်ယၤအစုခဲကီးန့ၣ်, နသးကမၤယီၤထး, ထးကန့ၣ်, ထၢ, ထၢကန့ၣ်, ထၢထီၣ်, ထၢထီၣ်, အပှ့ၤဖုလၢကၠီလဲၤမၤလၢကရၢမ့ၢ်ဧါ, တဲအါတဲစးလီၤ, ပဒံလီၤက့ၤအီသံးသၣ်, အဒ်, ကဲနီၤ ဘၣ်ဂီၤန့ၣ်ဟါလၢအဂ့ၤ ဒီပုၢ်ဝဲၢ်ကိးဒံကိးဂၤနီၤ တဟါညါခီယလိာ်ကွဲလၢအဝဲဒၣ် လၢယပှၤဒူၣ်တဂၤခံဂၤတစဲးနီၤ, အသ့ၣ်ဝဲဒုးပှၤသီမး ဟဲဟးလၢယအိၣ်ဒီး ယမၢလိာ်ကွဲယၤတစဲးဖိနီၤ, ဒီးအဝဲဒၣ် ကတဲဘၣ်က့ၤဒီပုၢ်ဒီဝဲၢ်လၢကွၢ်တၢ်မူခရဲမလီၤအဲၣ်နီၤ, စံးဘျုးသုတလၢတကၠီဘၣ်နီၤ, လၢတဟါညါဃီဒီးကတဲဘၣ်က့ၤဒီပုၢ်ဝဲၢ်ကိးဒံကိးဂၤနီၤ, အိၣ်မုာ်ဆိးပၢၤနီၤ, ယွၤဆိၣ်ဂ့ၤ, bye.